လၢအကတၢၢ်တထံၣ်နီၤ ကစၢ်ယွၤတၢ်အဲၣ်ဒိးလၢခရံာ်အတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ် တၢ်တမံဃီ တၢ်ဆါတဖျၢၣ်ဃီ တၢ်လီၤပလိာ် ခီဖျိလၢတၢ်တမံဃီတခါမ့ၢ်တအိၣ်ဘၣ်န့ၣ် ဒီပုၢ်ဝဲၢ် ကစၢ်ယွၤစီဆှံကမၤတၢ်န့ၣ် ကိးဒံးမးစ့ၢ်ကီး မၤတသ့ဘၣ်. ကစၢ်ယွၤကလုၢ်ကထါ 1 ကရံၣ်သူး အဆၢဒိၣ် 1 အဆၢဖိ 11 ဒီပုၢ်ဝဲၢ်ဧၢ, ယဃ့ကညးနၤ မ်နကဲတၢ်တမံဃီ. အဃိန့ၣ်နီၤ စီၤပီလူးန့ၣ်စံၣ်ညါဝဲလၢတၢ်တခါလိၣ်ဒိၣ်မး တၢ်တမံဃီမ့ၢ်အိၣ်န့ၣ် တၢ်ဆီတလဲသးလၢတၢ်ကဃၢၤသ့စ့ၢ်ကီး. အမ့ၢ်ဒီပုၢ်ဝဲၢ် ပအိၣ်ဂၤပူဂၤပူနီၤ တနီၤကအိၣ်လၢယိၤကီၢ် တနီၤကအိၣ်လၢနီၣ်ဝ့ တၢ်တမံဃီလၢကလီၤပလိာ်န့ၣ် အကကီစ့ၢ်ကီး တဘျီတခီၣ်န့ၣ် လၢတၢ်ထံၣ်န့ၣ် ဘၣ်ဆၣ်တၢ်တခါလၢကမၤစၢၤဘၣ်ကကဲတၢ်တမံဃီသ့န့ၣ် မ့ၢ်ဒၣ်ကစၢ်ယွၤကလုၢ်ကထါလီၤ. ပမ့ၢ်ဖးကစၢ်ယွၤကလုၢ်ကထါလၢတၢ်ခၢၣ်စးန့ၣ်နီၤ ပမၤစ့ၢ်ကီးတၢ်န့ၣ် တၢ်ခဲလၢာ်လီၤပလိာ်ဝဲဂ့ၤလီၤ. ပကွၢ်ကစၢ်ယွၤကလုၢ်ကထါဒီပုၢ်ဝဲၢ်နီၤ ပကွဲးဝဲတကၠိဒီးတကၠိနီၤ ဝံတဂၤဒီးတဂၤန့ၣ် အိၣ်ဝဲတဘျုးဃာ်ညါ တဘျုးကၠိညါ ဘၣ်ဆၣ်နီၤ ပကွၢ်က့ၤန့ၣ် အလီၤပလိာ်လိာ်သးတမံဃီလီၤ. အဃိန့ၣ် ပမ့ၢ်ဃ့ကစၢ်ယွၤကလုၢ်ကထါဖးလၢတၢ်ခၢၣ်စးလၢပဒိၣ်ထီၣ်စ့ၢ်ကီးလီၤန့ၣ်နီၤ အကဆီတလဲဟ့ၣ်ပတၢ်ဆံးမံဆိကမိၣ် စးထီၣ်ဒီးလၢတၢ်ဟူးတၢ်ဂဲၤ ကကဲတၢ်တမံဃီအါထီၣ်လၢတၢ်မၤစ့ၢ်ကီး. စံးထီၣ်ပတြၢၤ အဆၢဒိၣ် 33 ဆၢဖိ 1 ဆူမဲာ်ညါတဲဝဲ ဒီပုၢ်ဝဲၢ်အိၣ်ဝဲဆိးဝဲလၢတၢ်တမံဃီပူၤန့ၣ်နီၤ ဂ့ၤဝဲဆံးဒိၣ်လဲၣ်. ဖဲအဆၢဖိ 2 န့ၣ် တဲဝဲ လီၤဂာ်ဒ်သိးလၢစိနီၤ လီၤလၢစီၤဟၤရိၤကီၢ်စၢ်လိၤ လီၤလၢအခါဆူၣ်လိၤ လီၤလၢအဆ့ကၤလိၤ. စိမ့ၢ်တၢ်မနုၤလဲၣ်, မ့ၢ်ဒၣ်တၢ်တခါလၢကစၢ်ယွၤ ယုၣ်ယၣ် ကစၢ်ယွၤဖးဝဲလၢတၢ်တခါန့ၣ် ကစၢ်ယွၤစူးအီၤပတဂၤလီၤ လၢကစၢ်ယွၤ ကစူးအီၤလၢကစၢ်ယွၤကျဲကျိန့ၣ်. အဃိန့ၣ်နီၤ တၢ်ဆၢကတီၢ်ခံန့ၣ် စိမ့ၢ်တၢ်မနုၤလဲၣ်, မ့ၢ်ဒၣ်ယွၤစီဆှံတခါလီၤနီၤ, တုၤလၢပကမ့ၢ်ကဲတၢ်တမံဃီလီၤနီၤ, စိယွၤလၢစီၤဟၤရိၤခိၣ်စၢ်လိၤ လီၤလၢခါဆူၣ်လိၤ လီၤလၢဖံဘၣ်ခိၣ်န့ၣ် ခီပညီနီၤ ယွၤအတၢ်ဖှူတခါန့ၣ် ယွၤစီဆှံစိကမီၤတခါန့ၣ် မၤတၢ်လၢခရံာ်အတၢ်အိၣ်ဖှိၣ်ပူၤ. အဃိန့ၣ် ဖဲအဆၢဖိ 3 န့ၣ် တဲဝဲ လီၤဂာ်ဒ်သိးလၢပကၠီထံအိၣ်လၢကစၢၢ်ဟ့ရိမိၣ်, ကစၢၢ်ဟ့ရိမိၣ် ယွၤလီၤဝဲလၢ တုၤဝဲလၢကစၢၢ်စံယိၤ, ကစၢၢ်ဟ့ရိမိၣ်ဒီးကစၢၢ်စံယိၤန့ၣ် ကၠိစါ 150 ကံလိညါနီၤ, ဖးယံာ်ညါ, ဘၣ်ဆၣ်နီၤ ပကၠီထံတခါန့ၣ် ယွၤလီၤဝဲတုၤနီၤ, ပကၠီထံမ့ၢ်တၢ်မနုၤလဲၣ်, မ့ၢ်ဒၣ်တၢ်ဆိၣ်ဂ့ၤလၢကစၢ်ယွၤတၢ်ဖးလီၤလၢခရံာ်အတၢ်အိၣ်ဖှိၣ်ပူၤလီၤနီၤ. အဃိန့ၣ် ခရံာ်အတၢ်အိၣ်ဖှိၣ်မ့ၢ်ကဲတၢ်တမံဃီဒိၣ်ထီၣ်ထီထီၣ် တၢ်ဆိၣ်ဂ့ၤလၢခရံာ်အတၢ်အိၣ်ဖှိၣ်ဖဲန့ၣ် ကယွၤဝဲလၢဟီၣ်ခိၣ်ချၢဒီဘ့ၣ်စ့ၢ်ကီးလၢအယံၤ ဒီပုၢ်ဝဲၢ်နီၤ, ယအဲၣ်ဒိးတဲက့ၤလၢခံဒ်အံၤနီၤ, လၢညါန့ၣ် ကစၢ်ခရံာ်မ့ၢ်အခိၣ်လၢတၢ်အိၣ်ဖှိၣ်ပူၤ, ဒီးပဖးကစၢ်ယွၤကလုၢ်ကထါ ပထံၣ်ဘၣ်တၢ်လီၤလးအိၣ်အါမံၤနီၤ လၢကဲထီၣ်စ့ၢ်လၢတၢ်ဆၢကတီၢ်ဖဲန့ၣ်အခါ, ဒီးခံနံၣ်အံၤစ့ၢ်ကီးဒီပုၢ်ဝဲၢ်နီၤ, တမံဃီဒိၣ်စိလၢညါလီၤ, ကစၢ်ခရံာ်မ့ၢ်အခိၣ်စ့ၢ်ကီး, ဝဲပမ့ၢ်အက့ၢ်အဂီၤ. အဃိန့ၣ် ခရံာ်အတၢ်အိၣ်ဖှိၣ် ကစၢ်ခရံာ်မ့ၢ်အိၣ်တၢ်ခၢၣ်စး, ဒီးမ့ၢ်ဟ့ၣ်ယွၤစီဆှံအခွဲး, ဒီးမ့ၢ်ကဲတၢ်တမံဃီန့ၣ် ကစၢ်ယွၤကမၤတၢ်ဒ်သိးလၢညါစ့ၢ်ကီး. အၤမ့ၣ်. ဟါလ့လူယၤ. ပကယူၢ်ထီၣ်ထီကစၢ်ယွၤ ဟ့ၣ်လၤကပီၤကစၢ်ယွၤလၢကစၢ်ယွၤကလုၢ်ကထါ.